ကဲ ကါဖဲတခါဒုးပှၤဝဲလီၤတံၢ်စံးစံးလီၤ တပာ်တၢ်တၢ်ဆၢဘၣ်မး ဒ်သိးလၢ ပဟး ပဘၣ်ကိးမံကိးဂဲၤဘၣ်လီၤ ပအီၣ်ဒ်သိးပဘၣ်လဲၤဘၣ်က့ၤဒုးအီၣ်ဒုးသးဖှံလီၤမးနီၤ. ဒ်သိးပတအီၣ်ဘၣ်က့ၤဘၣ် ယၤနာ်က့ ယမၤတသ့ဘၣ် ယအီၣ်ဘၣ်လၢဒ့တဂၤမၤအိၣ်ယၤနီၤ. ယအီၣ်ဘၣ်ခါအံၤလီၤ ပှၤကနၤလီၤဝဲဒုး ဝဲကိးဂၤဒဲးနီၤ အိၣ်လၢယံၤယီၤနီၤ ဒီပုၢ်ဒီဝဲၢ်သိးဝဲတခီညါဖဲဟးလၢ အဝဲဒၣ် ဖးဒ့ဂၤတၢ်လီၢ်က့ၤလၢဟံၣ်နီၤ လၢဒဲး ခီပညီပကဟဲနဲၣ်သုတၢ်တခါနီၤ ဒ်သိးလၢဒိတဲအိၣ်ပာ်လၢပျၢၤန့ၣ် ဒ်သိးလၢပကညီအလုၢ်အလၢ်န့ၣ်နီၤ ပကွၢ်ဒီးခါဆူညါနီၤ တၢ်ဘျုးကိးဂၤဒဲး. ဟးက့ၤထီၣ်လၢဒဲဖိပူၤအံၤ ဒဲဖိ, ကနၤအံၤ ထံဆါလီၤ, ထံဆါလီၤဝဲ, ဂီၤမီၢ်တကိးမ့ၢ်ဘၣ်သးဟဲဟးဒုး ဟဲဟးဒီးကွၢ်နီၤ, တၢ်လီၢ်မုာ်မးတၢ်လီၢ်နီၤ, ဟဲက့ၤတိၢ်နီၣ်လိာ်သးလီၤ, မိၢ်ဖိ ဒ်သိးဝဲ ကဟဲနဲၣ်ဒီးတခါနီၤ ခါဆူညါခိးကွၢ်ဒ်သိး ဟဲထီၣ်ဒ်သိး ကဟဲတုၤဘၣ်လၢ ဒဲ ဖးဒ့တဂၤဒဲမး, ဒ်သိးကလဲၣ်ကလီၤ ပှၤကညီမိၢ်လုၢ်ပၢ်လၢ်န့ၣ်ကလဲၣ်နီၤ ခီၣ်ထံးန့ၣ်ဒ်သိးပကသ့ၣ်ညါက့ၤမးနီၤ. အဝဲဒၣ် ဒီပုၢ်ဒီဝဲၢ်လၢအအိၣ်ယံၤယီၤကိးဂၤဒဲး ဒ်သိးဟးအိၣ်ဘၣ်ထံပှၤကီၢ်လၢခူလၢဝ့ၢ်နီၤ, ပတဲပၠးက့ၤသု ယၤနာ်က့ ယဟးဃုသ့ၣ်ညါက့ၤဒီးလီၤ နတဲဖးဒ့တဂၤအံၤ မၤတၢ်အံၤ ဒ်သိးအဝဲဒၣ်အမၤသကိးတၢ်ဒီးပှၤ ပှၤကညီအဲၣ်လုၢ်လၢ် အဲၣ်တၢ်ဃံတၢ်လၤ နဒွးလၢ အတ့ဟံၣ်န့ၣ် ယူၢ်ဝဲမံၤလၢက့ၤလၢဟံၣ်နီၤ အအံၤန့ၣ်ပှၤကညီ အကဲထီၣ်ခီၣ်ထံးန့ၣ် အသးတမူနီၤ အံၤအဝဲဒၣ်တခါ အအံၤ အအိၣ်ဝဲဒၣ်ကဘံၣ်နီၤ ကဘံၣ်တခါအံၤန့ၣ် ပှၤကညီလၢပျၢၤန့ၣ် အသးတမူ အိၣ်ဖှိၣ်ဝဲဒၣ်ဖဲအံၤခဲလၢာ်လီၤနီၤ ဒ်သိးအံၤ ခါအံၤအမိၢ်တဘ့ၣ်ဖးတဘ့ၣ်နီၤ ကဘံၣ်န့ၣ် ကဘၣ်မ့ၢ်ဝဲဒၣ်အံၤနီၣ်တၢၤ အံၤပှၤကိးဝဲဒၣ် နီၣ်တၢၤလၢပျၢၤန့ၣ် ပှၤကစၢ်ကျီဝဲဒ်အံၤနီၤ ကွၢ်န့ၢ်က့ၤနီၤ သုအိၣ်လၢယံၤယီၤတၢ်တခါအံၤ မၤလီၤမၢ်တဂ့ၤနီၤ မိၢ်စိၤပၢ်ကၢ်ဒ်သိးအကဲပသူၣ်ပသးလၢခီၣ်ထံး နီၣ်တၢၤဝဲဒၣ် ယူၢ်ကျီကဒါဝဲ လၢတခါအံၤန့ၣ် အကဲဝဲဒၣ်လၢပှၤကညီတ့ဝဲသ့နီၤ ဆၢတိၢ်နီၤ ပကစၢ်တ့သ့လဲၣ်လဲၣ်လီၤ ခါအံၤန့ၣ် ပထံၣ်ဘၣ်က့ၤလၢအီၣ်တၢ်လၢခူလၢဝ့ၢ်ဟဲက့ၤလၢ ကလံၤကျါသီၣ်ဂီၤကျါ ပထံၣ်ဘၣ်တၢ်ဒ့ယံၤဒံးအါလီၤနီၤ ဒ်သိးလၢပကညီလုၢ်လၢ်အံၤ ဖဲပဟံၣ်နာ်က့ ပၠးကယၤန့ၣ် ကဟဲဃုယါတအိၣ်လၢၤဘၣ်နီၤ စးပပုၢ်ဒ့တဂၤမၤက့ၤဝဲဒီး ပထံၣ်ဘၣ်က့ၤလၢ အဝဲမၤဟ့ၣ်သ့ၣ်နီၣ်ထီၣ်က့ၤပကညီမံၤမးသးဒီး ဒ်သိးကိးက့ၤထၢၣ်ပှၤဒီး ဒ်သိးပသ့ၣ်ညါက့ၤအီၤ ပှၤကညီအံၤ မ့ၢ်ဒ်မး အနံၣ်စးနီၣ်ယၤဒ်နီၤ အနံၣ်စးနီၣ်ယၤန့ၣ် နာ်က့အဝဲ အလူၤဃုထၢတၢ်အံၤန့ၣ် ခီပညီလၢယသးခုဖးဒိၣ်ညါနီၤ အခါဆူညါကလီၤမၢ်န့ၢ်ပှၤနီၤ ဒီပုၢ်ဒီဝဲၢ်ကိးဂၤဒဲးလၢယံၤယီၤ ကွၢ်လိန့ၢ်က့ၤနီၤ သးပ့ၤနီၣ်တဂ့ၤ လုၢ်လၢ်တၢ်တခါအံၤ အဝဲဒၣ်အံၤ အကဲကျိးအံၤ လၢညါန့ၣ် အဝဲဒ်သိးလၢ ဖံဖုမိၢ်ပၢ်စိၤဃၣ်လဲၣ်လဲၣ်လီၤနီၤ တၢ်အီၣ်တၢ်အီလၢပသးတမူ ကဲပသးတမူန့ၣ် လၢညါန့ၣ် ပစးထီၣ်ခီၣ်ထံးပှၤကညီန့ၣ် တၢ်တခါအံၤနီၤ လီၤဘံၣ်လီၤခီ ကျိးပှၤကညီလၢညါအီၣ်ကျိးခါအီၣ်ကျိးလီၤဘၣ် တနီၤနီၤ ဖိသၣ်ခါအံၤန့ၣ် ထံၣ်လၢပအီၣ်ကျိးန့ၣ်ဘၣ်နီၤ သးဘၣ်အၢပှၤ တဲဝဲဒၣ်လၢတၢ်ဘၣ်အၢ ဘၣ်အၢသုသးဘၣ်အၢသး ဆိကမိၣ်ဒီး မုၢ်တနံၤဒုးသုကသ့ၣ်ညါလီၤသးလီၤ ဒ်သိးလၢ တၢ်တနံၣ်တမံၤတလါတမံၤနီၤ ကန့ၣ်နီၤ ဒီပုၢ်ဒီဝဲၢ်ဟဲနဲၣ်သုကိးဂၤဒဲး ခိးကွၢ်ဒီးလၢပက့ၤဒီးလၢ က့ၤလၢဟံၣ်ပျၢ်ဒီးနီၤ ဘၣ်က့ၤထီၣ်ဒီးလၢက့ၤလၢဟံၣ်တစဲးဖိက့ ယၤလၢဝဲတ့ဝဲဒၣ် က့ၤလၢဟံၣ်တဖျၢၣ် တၢ်ဖျၢၣ်ဒဲးမံၤဒ်လဲၣ်ဒ်သိးဝဲအိၣ်ဘူးလိာ်သးလီၤနီၤ ထံကျိန့ၣ် ခိးကွၢ်ဒီးခါဆူညါထံၣ်ဒီးလၢပက့ၤဒီးလၢက့ၤလၢဟံၣ်ဒီးထံၣ်ဒီး ဟဲတုၤလၢအဝဲဒၣ်က့ၤလၢဟံၣ်လံနီၤ, အံၤမူကီၢ်တခါန့ၣ် ကဲဝဲဒၣ်လၢကဘံၣ်လီခီတမံၤ အအံၤနီၤ, လၢပျၢၤန့ၣ် ကဲကျီၢ်ကနိးနီၤ, မၤသကိးဝဲဒၣ်ပှၤတဂၤအံၤနီၤ ကဲပှၤသးတမူယလီၤနီၤ ခိၣ်ချၢထဲနီၤ ထဲပှၤကညီကဲကဲဝဲ လၢ အဝဲဒၣ်ဆၢလဲၤဆၢက့ၤဝဲဒၣ်ပှၤကညီဒ်သိးလၢ ခါအံၤဒုးပတထံၣ်ဘၣ်လၢၤဘၣ်မးနီၤ, အိၣ်က့ၤဝဲအံၤ ပှၤယူၤပှၤကၢၤဝဲအိၣ်ခံပ့ၤနီၤ လၢ အပ့ၤအိၣ်လီၤန့ၣ် ပတ့ထီၣ်ကတီၤထီၣ်သ့လီၤနီၤ, ဖိသၣ်ခါအံၤဒုးတဲဝဲဒၣ်တချ့ဘၣ် ကလဲၤကလီၤ တုၤလၢမုၢ်တနံၤလီၤဒုး ပကသ့ၣ်ညါကလဲၤဃီ ပတကျၢၤဘၣ်နီၤ တၢ်လၢတၢ်မၠိကအါထီၣ်ခါဆူညါကွၢ်အံၤ အဝဲကဲလ့ၣ်ပ့ၤနီၤ, လၢကျီၢ်ကနိးတထဲ အန့ၣ်န့ၣ် တၢ်တခါန့ၣ် ဒ်သိးလၢပှၤကညီလၢညါတၢ်အိၣ်မူ အသိလီၤဝဲဖဲဟီၣ်ခိၣ်ချၢဟဲထီၣ်န့ၣ်နီၤ, တဘျီညါပတထံၣ်ဘၣ်အါလၢၤဘၣ် ပထံၣ်ဘၣ်က့ၤဖဲပဖါဒ့တဂၤ အတၢ်လီၢ်က့ၤလၢဟံၣ်လီၤနီၤ, ခိးကွၢ်ဒီးခါဆူညါလၢဒၢးပူၤတထံၣ်နီၤ လၢက့ၤလၢဟံၣ်ပူၤထံၣ်ဒီး အဝဲက့ၤလၢဟံၣ်နီၤ ဖဲထီၣ်လၢအပူၤလံနီၤ အံၤကွၢ်အံၤ အိၣ်ဖိသၣ်ဂီၤခံဂၤနီၤ ဒီးဝ့ကုတဂၤဂ့ၤမးနီၤ ကၢ်ဒိဝဲ အအံၤလၢဒဲပူၤနာ်က့ ဒဲပူၤနာ်က့န့ၣ် အိၣ်ဝဲဒၣ်ဒီးခဲလၢာ်လီၤနီၤ အံၤ ဝဲကဲဒၣ်လၢကနိးဘံၣ်နီၤ, ပသးပှၢ်တဲဝဲဒၣ်ကနိးဘံၣ်နီၤ လၢပျၢၤန့ၣ် ပှၤဘုၣ်ကျီဘုၣ်နၢ် ပှၤပျၢ်လၢခိၣ်ဒိၣ်ပှၢ်ဝဲန့ၣ် ဘၣ်အိၣ်ဒီးကနိး, ဒ်သိးပဟးဃုဘၣ်ညီ ပထံၣ်ဘၣ်, အဝဲအစိၤဒိၣ်ထဲထဲလီၤ ဒ်သိးကၢ်ထုးထီၣ်ဖျါက့ၤဝဲအံၤ အဃုသ့ၣ်ညါဝဲတမံၤက့နီၤ, ကွၢ်လၢအဒဲပူၤဒ်သိးလၢက့ၤလၢဟံၣ်ပူၤဒ်သိးပဟဲဟးတုၤအံၤ အိၣ်ဒီးကိးမံၤ အိၣ်ဒီးတၢ်လိာ်ခိၣ်လိာ်ကွဲအိၣ်က့ၤအံၤ ကၠီၤကု ပှၤလဲၤတၢ်စူၤတၢ်အုၣ် ပှၤဖံးပှၤမၤန့ၣ် ကြီသူကဒၢသးကၠီၤကုနီၤ, တထံၣ်လၢၤဘၣ် ခါအံၤတအိၣ်အါလၢၤဘၣ်နီၤ အိၣ်လၢ ကၠီခိၣ်လိကျါပူၤဂၤပူၤဂၤ, နကွၢ်အိၣ်ဒီးထံခွဲး ကျီနဲၣ်လၢဝၣ် အိၣ်ဒီးကနၣ် အိၣ်ကိးမံၤလီၤနီၤ ဒီးကၠီၤကု, ခါဆူညါဒီးသုအိၣ်ယိယိဒီးဟဲဟးသ့လီၤနီၤ, ဒ်သိးလၢက့ၤလၢဟံၣ်တၢ်လီၢ်အံၤနီၤ ဒ်သိးဖါဒ့ဂၤမ့ၢ်ချုးမ့ၢ်ဒါဟဲဟးသုက့ၤဟးသ့လီၤ, အတၢ်အိၣ်ဒုးအိၣ်တဘျုးမျိုးညါနီၤ ဒ်သိးအဝဲတ့ပာ်ဝဲဒၣ်ဒ်သိးလၢမိၢ်ပၢ်ဖံဖု အစိၤအဃၣ် အိၣ်ဒီးခိၣ်မီဒီးကုခဲလၢာ်လီၤနီၤ ဒ်သိးသုထံၣ်ဘၣ်လၢညါ ဒ်သိးထံၣ်ဒုးထံၣ်တဘျုးဘျီလံ ပတတဲလီၤတံၢ်ယါနီတဘျီဒံးဘၣ်, တထံၣ်လီၤတံၢ်ဘၣ်ခီညါဒီး ပတဲလီၤတံၢ်က့ၤဒ်သိးသုထံၣ်ဘၣ်က့ၤ ပှၤကညီတၢ်လုၢ်တၢ်လၢ် သးပ့ၤနီၣ်တဂ့ၤ တဲဝဲဒၣ်တၢ်လၢပှၤကညီလုၢ်လၢ်န့ၣ် ဘၣ်ဆိကမိၣ် ကဘၣ်ပာ်လၢသး ပသ့မ့ၢ်တသ့အပာ်လၢသး ကဘၣ်တိၢ်နီၣ် ကဘၣ်မၤဃါန့ၣ် ပမ့ၢ်တမၤဘၣ်ဒီးခါဆူညါဒီး ပှၤကညီဒီးပှၤတအိၣ်မၤန့ၢ်ပှၤဘၣ်နီၤ. ပကစၢ်ကဘၣ်နီၣ်ထီၣ် ပကစၢ်ဘၣ်သ့ၣ်နီၣ်ထီၣ် အဝဲဒ်သိးလၢပတၢ်ဃံတၢ်လၤပဒံး ယၤနာ်က့တဲတမ့ၢ်လၢယကတဲလီၤတၢ်ကဲတၢ်ခါတမ့ၢ်ဒ်သိးလိာ်ကွဲတမ့ၢ် ယဘၣ်ကဲတၢ်ပှၢ်တၢၢ်လီၤနီၤ. အစိၤဒိတပှၢ်တၢၢ်သးပဃုသ့ၣ်ညါက့ၤဒီး ပထံၣ်ဘၣ်ဖးဒ့ဂၤမၤန့ၢ်က့ၤပှၤ ပထံၣ်ဘၣ်က့ၤ ယၤမးယနံၣ်အါနီၢ်ဒံးမး ယသးဘၣ်လီၤလီၤဘိၣ် တဆိကမိၣ်လၢယထံၣ်ကလၢ်ဝဲမၤအိၣ်အိၣ်ဒီး လၢပလီၢ်ခံမး ဃုသ့ၣ်ညါက့ၤမိၢ်လုၢ်ပၢ်လၢ်အၢ တၢ်ပစံးဘျုးဘၣ်က့ၤနီၤ တဲကျၢၤက့ၤသုကိးဂၤဒဲးနီၤ သုထံၣ်ဘၣ်သ့ဘၣ်နီၤ တၢ်ဘျုးကိးဂၤဒဲးနီၤ. မိၢ်ပၢ်ဖံဝဲလၢအိၣ်ယံၤအိၣ်ယီၤလၢသုထံၣ်လီၤဘၣ်ခါအံၤဒီး ပဟ့ၣ်သ့ၣ်ညါဟ့ၣ်သ့ၣ်နီၣ်ဒၣ်က့ၤသုတစဲး မံၤမးသးဒီးပကိးက့ၤထၢၣ်က့ၤသုနီၤ ဒ်သိးတၢ်ဘျုးတၢ်ဖှိၣ်ကိးဂၤဒဲးလၢသုဖီခိၣ်နီၤ. တံၤကီၢ်တံၤကီၢ်ဂၤနီၤ လၢသုအိၣ်ယံၤအိၣ်ယီၤနီၤ လဲၤအိၣ်လၢတၢ်ပထံပကီၢ်ဃၣ်မးနီၤ ဟဲဟးလၢက့ၤလၢဟံၣ်နီၤ တၢ်အီၣ်ကါဖဲဒီးအိၣ်နီၤ တၢ်အီၣ်တၢ်အီဘၣ်ဃးလၢပှၤကညီလၢလုၢ်လၢ်လၢညါန့ၣ် ဆီချီဆံၣ်ဒီးအိၣ်က့ၤ ဟဲဘၣ်လၢဝံၣ်မး ဒ်သိးလၢပဒိလၢညါဘျီဒီး ကၠီဒုဒုတဘျီနီၤ လၢပှၤဆီချီဆံၣ်န့ၣ် တၢ်ကၠီဒုဒုဟဲလၢက့ၤလၢဟံၣ်လီၤနီၤ.